ညါန့ၣ် ယအဲၣ်ဒိးလၢ လဲၤဒုးန့ၣ်တုၤလၢ ယဖံနီၤ, အသးပှၢ်လံ အဝဲဒၣ် 99 နံၣ်မနီၤ, ကပှဲၤ 100 လီၤ. တနံၤညါန့ၣ် ပှဲၤ 100 လီၤနီၤ. အဃိသတးန့ၣ် တနံၤညါန့ၣ် ကပှဲၤ 100 လီၤ. အဃိသတးန့ၣ် ယတဟ့ၣ်မၤစၢၤဘၣ်တၢ်နီတမံၤဒံးဘၣ်. အဃိတနံၤညါန့ၣ် ယကလဲၤပှ့ၤဒီးဝဲဒၣ်ယဖံအကိာ်, ဘၣ်ဒုးန့ၣ် ကဝဲဒၣ် ယကလဲၤဟ့ၣ်အီၤဒီးပ့ၤပီတဖျၢၣ်နီၤ, ပ့ၤပီဃါတဖျၢၣ်, ပ့ၤပီဃါကဲ ပှၤဖျီလီၤမနီၤ, ပှၤဖျီလီၤ. ဘၣ်ဒုးန့ၣ် ယကလဲၤ အဝဲယဖံအီၤဒုးန့ၣ် ခဲခဲန့ၣ် တဂီၤညါအံၤ နဟူလၢအအိၣ်တဆူၣ်ဘၣ်မနီၤ, အဟၢဖၢဆါအိၣ်တဆူၣ်ဘၣ်ဘၣ်ဒီး ခီဖျိညါပှၢ်လံမး. အဃိသတးန့ၣ် တချုးလၢ တမ့ၢ်လၢယဆၢသ့ယဖံအီၤမး, တချုးလၢအပာ်တ့ၢ်ဒံးပဝဲဖိမုၣ်ဖိခွါအဖိအလံၤဘၣ်န့ၣ် ယအဲၣ်ဒိးဟ့ၣ်သးဖှံအီၤမး, တမ့ၢ်လၢတၢ်ဒိၣ်တၢ်အါဘၣ်. ဘၣ်ဆၣ်န့ၣ်ကန့ၣ် ယအဲၣ်ဒိးဟ့ၣ်သးဖှံအီၤလၢတၢ်ဟ့ၣ်ဖိတမံၤမနီၤ. OK, ကၠိဖိပကထံၣ်လိာ်ပသးနီၤ. ဒီးပှၤသးပှၢ်ကိးမးခီလဲၣ်, ကိးဝံၤမးခီန့ၣ် လဲၤလံ. အကိးဝံၤမးတခါ, ကမၤယၤ အီၣ်ဘဲဖိသၣ်ဒီးဝဲန့ၣ်, နဟံးန့ၢ်လၢခဲအီၣ်ဝဲဝံၤ, ဒီးဟံးအီၣ်လီၤလီၤနံၤလီၤ, ယလုၢ်ဘိလီၤ, ဘျီကိးဘုခ့မး, အဝဲန့ၣ်ဧါ, န့ၣ်ဧါ. ပလဟံးန့ၢ်ဒီးလၢနခါဘၣ်ဆူလၢမၤစၢၤတဘိယဲၢ်ဘၣ်ဟါ, အဝဲတဘဲခါ, အဝဲယ တနံၤထံၣ်လီၤ, ဖံန့ၣ်ဖံအတနံၤထံၣ်ခံဖျၢၣ်, ဒီး မ့ၢ်ဧါ, မ့ၢ်ခါ, နတၢ်တဘိယဲၢ်ဟါ, န့ၣ်ပှဲၤ, ဝဲထဲမနၤကဒိဒိလၢန့ၣ်, ထံဒိၣ်လီၤထဲမနၤကဒီး, လၢထဲလၢထဲထံဒိၣ်လီၤ, ကဲယဖံအဲၣ်ဒိးလၢဝဲဘၣ်ဖီပာ်မး, အဃိန့ၣ်ယဘၣ်လဲၤဖီ, ယပှ့ၤနီၣ်ကိးပှဲၤအံၤ, လၢ သ့ၣ်ညါန့ၣ်ကွၢ်, ပှဲၤဘၣ်လီၤလီၤ. ယတမၤတၢ် ဖိသၣ်မၤတၢ်, ဖံဧၢ, ဖံဧၢ, ပဒီးဖံကိးဝဲ ဒ်လဲၣ်, ဖံသးဃီနီၤ, ဖံသးဃီ, အကဲဝဲလၢအဒၢးဝဲန့ၣ်တၢ်ခံးမးဝဲန့ၣ်, ဒီးယဒိတၢ်ဃီတဖျါဘၣ်အဃိသတး ယဘၣ်ဒိန့ၢ်အီၤလၢဖဲအံၤ. အလံၤခွါကန့ၣ်အကရၢ်ဧဲ, ဖံဧၢ, ဖံဆဲးဖဲန့ၣ်, ဖံသဲးန့ၣ်ပ့ၤပီဧဲ, ပ့ၤပီ, အကကြၢးနီၤ. သ့သ့သ့ၣ်ညါမး ယဃုနၤကိးပတုာ်တဘၣ်ဘၣ်. တၢ်ဘျုးတၢ်ဖှိၣ်လီၤနီၤ. နီၢ်ကိးခဲဘဲယၤ, နီၢ်တကဲဒံးအီၤ, ဘၣ်လီၤတကဲ, ယမၤ ဒီးနတအီၣ်, ဟံးလၢဒီဘိနၤ, ဟါ, အံၤ ဟံးလၢဒီဘိဘိ အဖုထံၣ်ဘိ, အံၤ, ကံထူ, ဟံးလၢဒီဘိဘိ, တဲဝဲတမ့ၢ်ပှၤကညီပှ့ၤဒီးနီၢ်ကီၢ် ယပှ့ၤနၤလၢယၤလီၤနီၤ, တဲဝဲဒၣ်, ယန့ၢ်ဘၣ်ဒၣ်တမၤပိာ်မါတခါ, ဘၣ်ဒီးယပှ့ၤဒီးနၤကိး, ယပှ့ၤဒီးဆၢနၤကိးမး, မ့ၢ်ဝံၤမးယကိးအီၤဂ့ၤ, နီၤ, တၢ်ဘျုးလီၤနီၤ.